အဝဲဖုလူၤသီ, ပှၤသးပှၢ်လၢလူၤသီခိၣ်, ဟဲတုၤကဒီးသီတဘျီလံ. ဆၢဂ့ၤဆၢဝါဘၣ်က့ၤ ယပှၤကလုာ်ကညီဖိ လၢအိၣ်လၢဟီၣ်ခိၣ်ချၢဒီတဖျၢၣ်ညါလၢထံကီၢ်ကိးဘ့ၣ်ဒဲး, လၢကညီထံလီၢ်ကီၢ်ပူၤ, ကညီမုၣ်ဖိထံအကီၢ် ထံဆၢကီၢ်ဆၢကိးဂၤဒဲး, ယွၤတၢ်ထံတၢ်တီကစၢ်ကအံးက့ၤကွၢ်က့ၤသု ကဆိၣ်ဂ့ၤဆိၣ်ဝါသု, သုကအီၣ်ကုၢ်အီပှဲၤ မၤန့ၢ်အီၣ်ကဲပူၤဒုၣ်ပူၤဒါကိးဒ်နီၢ်ဂၤဒဲး မ့ၢ်ယတၢ်ဆၢမုၢ်လၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ကညီတၢ်မၤလဲၤထီၣ်လဲၤထီတၢ်ကရၢ USA Karen Development Organization တၢ်ရၤလီၤတၢ်ကလုၢ် channel တနံၤန့ၣ်လီၤ. အဃိန့ၣ်ဒီးပှၤလၢအကွၢ်ဘၣ်တၢ်ဂီၤသ့ၣ်တဖၣ် ယဃ့ကညးဘၣ်သုဝဲသ့ၣ်တဖၣ်ကိးဒ်နီၢ်ဂၤဒဲးလၢ သုက subscribe ဘၣ်အီၤကိးဒ်နီၢ်ဂၤဒဲး တကးဒံးဘၣ် မဲာ်ညါသုက share န့ၢ်ဘၣ်ပှၤအါအါမ့ၢ်ပတၢ်ဃ့ကညးဘၣ်သုန့ၣ်လီၤ. ဒီးတကတီၢ်ဃီအံၤ ယသးအိၣ်တဲဘၣ်က့ၤကဒီးယပှၤကလုာ်ပှၤကညီသ့ၣ်တဖၣ် ဘၣ်ဃးဒီးတၢ်ဃဲၤပူလၢယတဲတ့ၢ်လံအပူၤကွံာ် လၢအမ့ၢ်ဝဲဒၣ် ကုၢ်ဒ့ဖျါခိၣ် လီဖိမုၢ်နီၢ်မုၢ်ယဲၢ်ဖဲအပူၤ လၢအမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤအကူာ်တၢ, လူၤသီဖီဒ့အဘ့ၣ်တၢအကူာ်တၢ နီၣ်ဂံၢ်သၢန့ၣ်လီၤ. အကူာ်တၢနီၣ်ဂံၢ်သၢန့ၣ်မ့ၢ်ဝဲဒၣ် ကၠီၣ်တဲၣ်ကီၢ်ဒီးဝ့ၢ်ကံၢ်မဲအိၣ်ထီၣ်အဂ့ၢ်, ကၠီၣ်တဲၣ်ကီၢ်ဒီးဝ့ၢ်ကံၢ်မဲအိၣ်ထီၣ်အဂ့ၢ်, အဝဲအံၤ ဘၣ်ဃးဝဲဒၣ်ပပှၤကလုာ်ပှၤကညီသ့ၣ်တဖၣ် လၢအအိၣ်လၢ ယိၤကီၢ်တကပၤ, လၢကၠီၣ်တဲၣ်ကီၢ်တကပၤ, တၢ်လၢပပှၤကညီတကလုာ်အံၤန့ၣ် ပဘၣ်တၢ်ဆီၣ်တံၢ်မၤနၢၤပှၤလၢပအိၣ်လၢတၢ်လီၢ်ကိးပူၤဒဲး, လၢထံကိးဘ့ၣ်ကီၢ်ကိးဘ့ၣ်ဒဲးလီၤ. ပှၤကညီန့ၣ်အိၣ်ရၤလီၤသးလၢဟီၣ်ခိၣ်ချၢ ထံကီၢ်တဘျုးဘ့ၣ်လၢအပူၤကွံာ်, ပမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤန့ၣ် Cambodia န့ၣ်ပှၤကညီအိၣ်, ဒီး Philippines န့ၣ်ပှၤကညီအိၣ်, Vietnam န့ၣ်ပှၤကညီအိၣ်, ပမ့ၢ်ကွၢ်က့ၤ ပှၤကညီအကလုာ်ဒူၣ်သ့ၣ်တဖၣ်, ဒီးယိၤကီၢ်ပှၤကညီအိၣ်, လၢကီၢ်တဘ့ၣ်လၢ ပမိၢ်ပပၢ် ပထံပကီၢ်လၢဘၣ်တၢ်ကိးလၢကီၢ်ပယီၤန့ၣ် ပှၤကညီအိၣ်စ့ၢ်ကီးဝဲ, ဒီးပဘၣ်တၢ်ဆီၣ်တံၢ်မၤနၢၤပှၤလၢ ထံကိးဘ့ၣ်ကီၢ်ကိးဘ့ၣ်, ဒီး ပမ့ၢ်တဲ ယိၤကီၢ်ခဲအံၤစ့ၢ်ကီးန့ၣ် ပပှၤကညီအိၣ်လၢယိၤကီၢ်န့ၣ် ပဘၣ်တၢ်ဆီၣ်တံၢ်မၤနၢၤအီၤစ့ၢ်ကီးလၢပှၤယိၤဖိသ့ၣ်တဖၣ်, ဒီးတကးဒံးဘၣ်အမဲာ်ညါန့ၣ် ဘၣ်တၢ်မၤလီၤမုၢ်မီၤမၤလီၤမၢ်ကွံာ်အကျိာ် အတၢ်ကတိၤသ့ၣ်တဖၣ်, အလုၢ်အလၢ်ထူသနူတၢ်ဆဲးတၢ်လၤသ့ၣ်တဖၣ်န့ၣ် အါမးလၢကျဲအါဘိလီၤ. လၢတၢ်န့ၣ်အဃိန့ၣ် ဝ့ၢ်ကံၢ်မဲ ပကတဲ ကီၢ်ကၠီၣ်တဲၣ် ဝ့ၢ်ကံၢ်မဲန့ၣ် မ့ၢ်ဝဲဒၣ်ပှၤကညီအလီၢ်အိၣ်လီၢ်ဆိး အခူအဝ့ၢ်လၢပျၢၤလီၤ. အဃိဒီး ပကကွၢ်က့ၤလၢကီၢ်ကၠီၣ်တဲၣ်, ကၠီၣ်တဲၣ်အကီၢ်ဒီးဝ့ၢ်ကံၢ်မဲအိၣ်ထီၣ်ဝဲအဂ့ၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်တခါလၢအဘၣ်ဃးဒီးပပှၤကလုာ်ပှၤကညီအိၣ်လၢ ကီၢ်ကၠီၣ်တဲၣ်အပူၤခဲလၢာ်ခဲဆ့န့ၣ်လီၤ. အဃိသတးဒီး ယဆၢမုၢ်လၢ်လၢပပှၤကလုာ်ပှၤကညီလၢ ထံကိးဘ့ၣ်ကီၢ်ကိးဘ့ၣ် ကကွၢ်ဘၣ်ဝဲ ဒီးကဆိကမိၣ်ထံဆိကမိၣ်ဆးက့ၤ ဒီးကစံးဃဲၤတဲဃဲၤ စံၣ်စိၤတဲစိၤက့ၤအဖိလံၤလၢလီၢ်ခံတစိၤဘၣ်တစိၤ မ့ၢ်ယတၢ်ဆၢမုၢ်လၢ်န့ၣ်လီၤ. ဖဲအံၤန့ၣ် ဘၣ်ဃးဒီး ကၠီၣ်တဲၣ်ကီၢ်ဒီးဝ့ၢ်ကံၢ်မဲအိၣ်ထီၣ်ဝဲအဂ့ၢ်န့ၣ် တချုးလၢကညီကလုာ်ဒူၣ်တဖၣ် နုာ်လီၤဒံးဘၣ်ဆူကီၢ်ပယီၤအပူၤမ့ၢ်ဂ့ၤ, ကီၢ်ကၠီၣ်တဲၣ်အပူၤမ့ၢ်ဂ့ၤဒံးဘၣ်န့ၣ် အိၣ်ဆိးဝဲဖဲတရူးကီၢ်ဃုာ်ဒီးအကလုာ်အဂၤတဖၣ်စ့ၢ်ကီးဖဲန့ၣ်လီၤ. ဖဲချါနး 1122 ဒီး 1134 အဘၢၣ်စၢၤန့ၣ် အဝဲန့ၣ်မ့ၢ်ဝဲဒၣ်တချုးခရံာ်နံၣ်ဘၣ်နီၤ, တရူးစီၤပၤလၢအမံၤမ့ၢ်ဝဲဒၣ် Chauncey တဂၤအံၤ ပၢတၢ်အစိဒီး တၢ်စိတၢ်ကမီၤခဲလၢာ်အိၣ်လၢအစုပူၤန့ၣ်လီၤ. စီၤပၤအံၤမ့ၢ်ပှၤလၢအတသ့ၣ်ညါတၢ်သိၣ်တၢ်သီဒီးပၢတၢ်ဖဲအသး, ဒီးမၤဆူးမၤဆါမၤအၢမၤသီ မၤအၢမၤနးဝဲဒၣ်ကလုာ်ဒူၣ်လၢအအိၣ်ဆိးလၢအထံလီၢ်ကီၢ်ပူၤ ခီဖျိကွၢ်တလီၤဝဲဒီး မၢကဲကုၢ်ကဲဃာ်အီၤလၢကုၢ်အပတီၢ်, ဒီးဘၣ်လူၤထွဲဝဲဒၣ်စီၤပၤအံၤ အကလုာ်ခဲလၢာ်န့ၣ်လီၤ. ပှၤကလုာ်တဖၣ်ခီဖျိတူၢ်တၢ်မၤဆါအီၤအံၤတကဲအဃိ, အဝဲသ့ၣ်ဟးထီၣ်ကွံာ်ဝဲဒၣ်န့ၣ်လီၤ. ပှၤကညီကလုာ်အံၤ မ့ၢ်ဝဲဒၣ်ပှၤဖးဒိၣ်တကလုာ်လၢပှၤအကျါအဃိ ဟးထီၣ်ဝဲဒၣ်အဆိကတၢၢ် ဖဲတရူးကီၢ်ပူၤန့ၣ်လီၤ. ပှၤကညီကလုာ်အံၤ ခီဖျိမ့ၢ်ပှၤလၢအနီၣ်ဂံၢ်အါအဃိ ဟးထီၣ်ဝဲဒၣ်တဘျီဃီတလၢာ်ဘၣ်. ဟးထီၣ်ဝဲဒၣ်သၢဘျီ, ဒီးကဲထီၣ်ဝဲဒၣ်ပှၤဟးထီၣ်ဖဲတရူးကီၢ်သၢဒူၣ်န့ၣ်လီၤ. ပှၤကညီလၢအဟဲ လီၤအိၣ်ဝဲဒၣ်ဖဲကီၢ်ကၠီၣ်တဲၣ်အပူၤတဖၣ် မ့ၢ်ပှၤဟးထီၣ်လၢတရူးကီၢ်အဆိကတၢၢ်တဒူၣ်န့ၣ်လီၤ. ပှၤကညီဟးထီၣ်အဆိကတၢၢ်တဒူၣ်လၢတရူးကီၢ် ဖဲချါနး 1007 နံၣ် 1128 နံၣ် ဒီးသုးလီၤအသးဆူတရူးကီၢ်ကလံၤထံး ဒီးကလံၤထံးမုၢ်နုာ်တခီ ဒီးနုာ်လီၤဝဲဒၣ်ဆူကီၢ်အဂၤတဘ့ၣ် ကိးဝဲဒၣ်လၢကီၢ်တီကံ ကီၢ်ယူတရၤ ဝံၤသုးလီၤအသး ကဒီးဆူကီၢ်အဲနမ် ကီၢ် Cambodia တုၤလီၤပီၣ်လဲၣ်နံၤဃၣ်ဃၣ်န့ၣ်လီၤ. ပှၤကညီတဖၣ်သုးလီၤအသးဝံၤအလီၢ်ခံ ယိၤတဖၣ်စ့ၢ်ကီး သုးလီၤစ့ၢ်ကီးအသးဒီးပိာ်ထွဲထီၣ်စ့ၢ်ကီးပှၤကညီအခံ တုၤအတုၤလီၤဆူပှၤကညီအိၣ်တၢ်ဆိးတၢ်အလီၢ်န့ၣ်လီၤ. ယိၤတဖၣ်အံၤ အိၣ်ဘူးလိာ်ဒီးပှၤကညီ ယံာ်ထီၣ်ဒီးဃုတၢ်အ့ၣ်လိာ်ဆိးက့လိာ်ဒီးပှၤကညီ ဒီးဆီၣ်သနံးစ့ၢ်ကီးပှၤကညီ လၢကျဲအါဘိအဃိ ပှၤကညီသ့ၣ်တဖၣ်အံၤ အိၣ်ဝဲတမုာ်လၢၤဘၣ်, ဒီးဃုဝဲကျဲလၢကဟးထီၣ်ဝဲဖဲန့ၣ်, ဒီးလဲၤအိၣ်ဆူတၢ်လီၢ်အဂၤတလိၣ်လၢအပူၤဖျဲးဒီးယိၤတဖၣ်အံၤန့ၣ်လီၤ. ပှၤကညီတဖၣ်ကလဲၤဆူညါ တညီလၢၤဘၣ် ခီဖျိတုၤလီၤလၢပီၣ်လဲၣ်နံၤ ဒီးဆဲးလဲၤဆူမဲာ်ညါတသ့လၢၤဘၣ်အဃိ ဃၣ်တရံးထီၣ်က့ၤအသး ဒီးပိာ်ထီၣ်ဝဲဒၣ်ထံကျိမဲၢ်နီၣ် မံနၣ် တတီၤဘၣ်တတီၤ တုၤထီၣ်ဝဲဒၣ်လၢ ထံကျိမဲၢ်ပံကျိ ဒီးပိာ်ထီၣ်ကဒီးဝဲထံကျိမဲၢ်ပံကျိအံၤ ဘူးကတုၤထီၣ်လၢထံခံဃၣ်ဃၣ်ဒီးပာ်လီၤအတၢ်အိၣ်တၢ်ဆိးအလီၢ်ဖဲန့ၣ်လီၤ. တၢ်လီၢ်ဖဲပှၤကညီတအိၣ်ကတီၢ်ဒီးဆီလီၤအတၢ်လီၢ်တၢ်ကျဲအံၤ အမံၤတအိၣ်ဒံးဘၣ်, ဒီးတၢ်တကိးန့ၢ်စ့ၢ်ကီးအမံၤဒံးဘၣ်န့ၣ်လီၤ. ဖဲကညီကလုာ်ဒူၣ် ကညီအဒူၣ်အထၢအကျါ ပှၤကညီသးပှၢ်ဒီးဒီပုၢ်ဝဲၢ် အိၣ်ဝဲဒၣ်ခံဂၤ, အမံၤမ့ၢ်ဝဲဒၣ်ဖးကၠီၣ်တဲၣ်, မ့မ့ၢ်ဝဲပှၤအဒူၣ်, ဒီးအဝဲတဂၤအမံၤန့ၣ်မ့ၢ်ဝဲဒၣ် ဖးကဝၢ်, မ့ၢ်ဝဲဒၣ်ပှၤအပုၢ် ဒီးအဲၣ်လိာ်ကွံလိာ်အသးဂ့ၤဒိၣ်မး, ဒီးမ့ၢ်စ့ၢ်ကီးဝဲဒၣ် ပှၤလၢအအဲၣ်ဖိအဲၣ်လံၤန့ၣ်လီၤ. ဖါတံၣ်ခံဂၤအံၤ မ့ၢ်စ့ၢ်ကီးပှၤလၢအမုာ်, ဒီးပှၤကိးဂၤဒဲးအဲၣ်ဘၣ်အီၤတကးဒံးဘၣ် အိၣ်စ့ၢ်ကီးဒီးအတၢ်သူၣ်စူၤသးစူၤ လၢအဖိလံၤသ့ၣ်တဖၣ်အဖီခိၣ်အဃိ ပှၤဒူဖိသဝီဖိကိးဂၤဒဲး ပာ်ဂံၢ်ပာ်ဘါလၢအီၤ, ဒီးထီဘိဃ့ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးလၢ ဖါတံၣ်ခံဂၤအံၤအအိၣ်န့ၣ်လီၤ. တၢ်လီၢ်ဖဲဖါတံၣ် ဖးကၠီၣ်တဲၣ် ဒီးအဖိအလံၤတဖၣ်အိၣ်သူၣ်လီၤအသးန့ၣ် အမံၤတအိၣ်ဒံးဘၣ်, ဒီးတၢ်တကိးန့ၢ်စ့ၢ်ကီးအမံၤဒံးဘၣ်. အဝဲသ့ၣ်အကစၢ်ဒၣ်ဝဲအိၣ်ဆိးဖဲန့ၣ်ဒၣ်လဲာ် တသ့ၣ်ညါဒံးဝဲတၢ်လီၢ်အံၤအမံၤဘၣ်န့ၣ်လီၤ. တုၤဆၢကတီၢ်ယံာ်ထီၣ်ဒီး အဝဲသ့ၣ်ပာ်လီၤအသးလၢကဆီလီၤအလီၢ်ဂၢၢ်ဂၢၢ်ကျၢၤကျၢၤ, ဒီးကအိၣ်ဂၢၢ်ဆိးကျၢၤဝဲဒၣ်ဖဲန့ၣ်လီၤ. စးထီၣ်ဖဲန့ၣ် ဟံၣ်ဃီတဖၣ်တ့ဂ့ၤထီၣ်ဝဲ ဒီးမၤထီၣ်အတၢ်အိၣ်တၢ်ဆိးအလီၢ်မုၢ်နီၢ်နီၢ်, ဒီးကဲထီၣ်ဝဲဒၣ်သဝီဖးဒိၣ်တဖျၢၣ် အိၣ်ဖျါလီၤဘီလီၤမုၢ်ဝဲဒၣ်ဒိၣ်မးအဃိ ဖါတံၣ်ဖးကၠီၣ်တဲၣ်စံးဝဲဒၣ် လၢတၢ်လီၢ်အံၤမ့ၢ်တၢ်လီၢ်လၢအမုာ် ဒီးပအိၣ်ဆိးယံာ်ထီၣ်တ့ၢ်လံတစဲးဘၣ်တစဲးတကးဘၣ် ပပာ်လီၤပသးလၢပကအိၣ်ကဆိးဂၢၢ်ဂၢၢ်ကျၢၤကျၢၤစ့ၢ်ကီးအဃိ ပကဘၣ်ယုၢ်န့ၢ်တၢ်လီၢ်အံၤအမံၤန့ၣ်လီၤ. ပှၤအါဂၤဘၣ်သူၣ်ဘၣ်သးဝဲဒၣ်ဒ်သိးဖါတံၣ်ဖးကၠီၣ်တဲၣ်တဲဝဲအသိးန့ၣ်လီၤ. ပှၤကညီတဖၣ်အိၣ်ဆိးသကိးဝဲဖဲန့ၣ်တပူၤဃီ, ဒီးဒ်အဝဲသ့ၣ်မ့ၢ်ပှၤကလုာ်အတကလုာ်အသိး ကူကၤသကိးဝဲဒၣ်ဆ့ကညီ ဒီးမုၣ်ဒီးခွါဒီးဖိဒံဖိသၣ်ကိးဂၤဒဲးန့ၣ်လီၤ. တၢ်ကူတၢ်ကၤလၢအဝဲသ့ၣ်ကူဝဲသိးဝဲဒၣ်သ့ၣ်တဖၣ်အံၤ မ့ၢ်ဝဲဒၣ်ထဲဆ့ကညီလၢပှၤကိးဝဲအမံၤလၢဆ့ကၠံၣ်မဲ နံၣ်ကၠံၣ်မဲ ဒီးထဲကူကၠံၣ်မဲတဖၣ်န့ၣ်လီၤ. ဖဲအဝဲသ့ၣ်လဲၤဖံးလဲၤမၤမ့ၢ်ဂ့ၤ, အိၣ်လၢဟံၣ်လၢဃီမ့ၢ်ဂ့ၤ, ထီဘိကူကၤဝဲဒၣ် တၢ်ကူတၢ်ကၤကၠံၣ်မဲတဖၣ်န့ၣ်အံၤန့ၣ်လီၤ. တၢ်ကူတၢ်ကၤ တၢ်ကူတၢ်သိးတဖၣ်အံၤ အိၣ်ဖျါလီၤဂာ်ဒ်မုၢ်ကပြုၢ်ကပြီၤဒီး အိၣ်ဖျါဆဲးလၤဒိၣ်မး အမဲာ်ညါပှၤကညီတဖၣ်အိၣ်ဖျါ ကဟုကညီၢ်ဝဲဒၣ်ဒိၣ်မးတကးဘၣ် တၢ်လီၢ် တၢ်ကျဲတဖၣ်အံၤစ့ၢ်ကီး ဖျါဃံလၤဝဲဒၣ်ဒိၣ်မးခီဖျိ ဆ့ကၠံၣ်မဲအဖိအလံၤတဖၣ်အိၣ်ဆိးဝဲဖဲအံၤန့ၣ်လီၤ. ဖါတံၣ်ဖးကၠီၣ်တဲၣ်အံၤ ကွၢ်ဝဲဒၣ်တၢ်အိၣ်အသးဒ်အံၤတဖၣ် မ့ၢ်မးတၢ်လၢမၤမုာ်အသးဒိၣ်မးတကးဘၣ် မ့ၢ်ဝဲဒၣ်ပှၤကညီတဖုလၢအအဲၣ်တၢ်ကူၣ်တၢ်ကၤ ကံၢ်မဲအဒူၣ်တဖၣ် ဟဲအိၣ်ဆိးဝဲ ဖဲအံၤအဆိကတၢၢ်အဃိ အဝဲစံးဘၣ်အဖိအလံၤတဖၣ် လၢတၢ်လီၢ်အံၤ ပကကိးအမံၤလၢ ကံၢ်မဲအလီၢ်န့ၣ်လီၤ. စးထီၣ်ဖဲန့ၣ် တၢ်လီၢ်အံၤပှၤကိးအီၤလၢကံၢ်မဲလီၢ်, ဒီးလၢခံပှၤကိးက့ၤဒၣ်ထဲ ကံၢ်မဲတဖျၢၣ်ဧိၤ, ဒီးတုၤတၢ်ဆၢကတီၢ်ယံာ်ထီၣ် ဒီးတၢ်လီၢ်အံၤလဲလိာ်က့ၤအသးဆူကံၢ်မဲ တုၤမုၢ်မဆါတနံၤအံၤ, ဒီးမ့မ့ၢ်လၢယိၤတခီကိးဝဲဒၣ်လၢ Chiang Mai န့ၣ်လီၤ. ဖါတံၢ်အံၤထီဘိဟံးစုနဲၣ်ကျဲအဖိအလံၤ လၢတၢ်ဂ့ၤထီၣ်ဘၣ်ထီၣ်အကျဲဒီးတၢ်ကလုာ်ကတိၤလၢအစံးဝဲကတိၤဝဲတမံၤလၢ်လၢ်န့ၣ် ပှၤဒူဖိသဝီဖိကိးဂၤဒဲးစူၢ်အီၤဒီးမၤထွဲဝဲဒၣ် ကိးဂၤဒဲးလၢတၢ်သးတဖျၢၣ်ဃီအပူၤဃူဃူဖိးဖိးထီဘိန့ၣ်လီၤ. အဝဲသ့ၣ်ပာ်ဖျါထီၣ်ဝဲဒၣ်ဖါတံၢ်ဖါကၠီၣ်တဲၣ်အံၤဒ်ကီၢ်ခိၣ်အသိး တၢ်ဖံးတၢ်မၤလၢဟံၣ်လၢဃီမ့ၢ်ဂ့ၤ လၢစံာ်လၢပျီမ့ၢ်ဂ့ၤ ဖါကၠီၣ်တဲၣ်မ့ၢ်တခါလီၤအကလုၢ်ဒီး မၤလီၤတၢ်လၢအမဲာ်ညါဘၣ်န့ၣ် အဝဲသ့ၣ်တမၤလီၤဆိဝဲလၢဖါတံၢ်ဖါကၠီၣ်တဲၣ်အမဲာ်ညါ နီတဂၤနီတဘျီဘၣ်. မ့မ့ၢ်တခီကွၢ်ဝဲဒၣ်လၢဖါတံၢ်အံၤ မၢလီၤတၢ်လံမး မၤပိာ်ထွဲဝဲဒၣ်အခံန့ၣ်လီၤ. ဒ်ကညီအဒူၣ်အထၢဖးဒိၣ်တဒူၣ်အံၤပာ် ဖါကၠီၣ်တဲၣ်လၢအမ့ၢ်ဝဲဒၣ်ကီၢ်ခိၣ်တကးဘၣ် ဒ်စီၤပၤတဂၤအသိး ပာ်ဒိၣ်ပာ်ထီ ဒီးပာ်စိပာ်ကမီၤဝဲဒၣ်ဖါကၠီၣ်တဲၣ်ဒီး စံးဝဲဒၣ်ဒ်ပမ့ၢ်ပှၤကညီအသိး တၢ်လီၢ်လၢပအိၣ်ဆိးလၢအပူၤခဲအံၤ မ့ၢ်ဝဲဒၣ်ပှၤကညီဖိတဖၣ်အတၢ်အိၣ်တၢ်ဆိးအလီၢ်, ဒီးဘၣ်ဃးဒီးပှၤကညီအထံအကီၢ် ဒီးပှၤကညီအကလုာ်ဒီးမ့ၢ်ပှၤကညီအထံအကီၢ်န့ၣ်လီၤ. ပှၤကညီဖိတဖၣ်ပာ်ပနီၣ်ဝဲဒၣ်ကီၢ်အံၤဒ်အမ့ၢ်လံ ပှၤကညီအကီၢ်အသိး, ဒီးအဝဲသ့ၣ်ပာ်ဖါကၠီၣ်တဲၣ်အံၤလၢကီၢ်ခိၣ်တကးဘၣ် ဒ်စီၤပၤအသိးအဃိ, ကီၢ်အံၤဘၣ်ထွဲဝဲဒၣ်ဒီးဖါကၠီၣ်တဲၣ်, ဒီးမ့ၢ်ဝဲဒၣ်ဖါကၠီၣ်တဲၣ်အကီၢ်န့ၣ်လီၤ. ကီၢ်ကၠီၣ်တဲၣ်အံၤ ဒ်ပှၤသးပှၢ်လၢပျၢၤပာ်ပနီၣ် ဒီးယုၢ်န့ၢ်ဝဲဒၣ်အသိး, တၢ်တကိးတလဲကွံာ်အမံၤလၢအသီဘၣ်. မ့မ့ၢ်တခီ တၢ်ကိးဒၣ်ဒ်ပှၤသးပှၢ်လၢပျၢၤယုၢ်န့ၢ်ဝဲဒၣ်အမံၤအသိးန့ၣ်လီၤ. ကီၢ်အံၤမ့ၢ်ဝဲဒၣ် ပှၤကညီလၢဟးထီၣ်လၢတရူးကီၢ် အခီၣ်ထံးတဒူၣ်ဟဲနုာ်လီၤ, ဒီးအိၣ်ဆိးအဆိကတၢၢ်ဖဲကီၢ်အံၤဒီးဘၣ်တၢ်ပၢဆှၢတီခိၣ်ရိၣ်မဲအီၤလၢ ဖါကၠီၣ်တဲၣ် ဒ်ထံကီၢ်အခိၣ်အနၢ် ဒီးစီၤလိၤစီၤပၤတဂၤအသိးအဃိ, ပှၤကညီအဒူၣ်အထၢတဒူၣ်အံၤမ့ၢ်ဝဲဒၣ် ဖါကၠီၣ်တဲၣ်အဖိအလံၤ, ဒီးကီၢ်လၢအဝဲသ့ၣ်အိၣ်ဆိးလၢအပူၤခဲအံၤန့ၣ် မ့ၢ်ဝဲဒၣ်ဖါကၠီၣ်တဲၣ်အကီၢ်ဒီး တၢ်ကိးလီၤတဲာ်တ့ၢ်ဝဲလၢ ပှၤကၠီၣ်တဲၣ်ဖိအကီၢ်, မ့တမ့ၢ် ကီၢ်ကၠီၣ်တဲၣ်ကီၢ်တုၤမုၢ်မဆါတနံၤညါအံၤန့ၣ်လီၤ. လၢတၢ်န့ၣ်အဃိန့ၣ်န့ၣ် အဝဲအံၤမ့ၢ်ဝဲဒၣ် ဝ့ၢ်ကံၢ်မဲ ဒီးကီၢ်ကၠီၣ်တဲၣ်, ဝ့ၢ်ကံၢ်မဲဒီးကီၢ်ကၠီၣ်တဲၣ်, ဖဲအံၤန့ၣ် ကၠီၣ်တဲၣ်အကီၢ်ဒီးဝ့ၢ်ကံၢ်မဲကဲထီၣ်အဂ့ၢ်န့ၣ် မ့ၢ်လၢတၢ်ဂ့ၢ်ဒ်အံၤအဃိ, အဃိန့ၣ်ဒီး ကၠီၣ်တဲၣ် တၢ်လၢပှၤမံၤလၢကၠီၣ်တဲၣ်န့ၣ်မ့ၢ်ဒၣ်ပှၤကညီဖိလီၤ. မ့ၢ်ပှၤကညီသူၣ်က့သးပှၢ်လၢပျၢၤ ဒုးအိၣ်ထီၣ်ဝဲဒၣ်တၢ်အိၣ်တၢ်ဆိးအလီၢ် တၢ်လီၢ်တတီၤလၢ အဝဲသ့ၣ်ကိးဝဲဒၣ်လၢ ကမဲ, ကမဲ, တမ့ၢ်ကံၢ်မဲဘၣ်လၢညါ, ကမဲ ဆ့တကလုာ်န့ၣ် ကိးဝဲဒၣ်လၢကမဲ, အဃိသတးဒီး အဝဲသ့ၣ်ကူကၤဝဲဒၣ်ဆ့ဒ်သိးယကါခဲအံၤန့ၣ် အဝဲန့ၣ်န့ၣ်ကိးဝဲဒၣ်ကမဲ, ဒီးမ့ၢ်လၢ ပှၤကညီဖိသ့ၣ်တဖၣ်အိၣ်ဆိးတၢ်လီၢ်ဖဲန့ၣ်န့ၣ် အဝဲသ့ၣ်ကူကၤသကိးဝဲထဲပှၤကညီကူကၤလၢအမ့ၢ်ဝဲဒၣ် ဆ့ကမဲ နံၣ်ကမဲသ့ၣ်တဖၣ်အဃိဒီး တၢ်လီၢ်ဝဲန့ၣ်ဘၣ်တၢ်ကိးလၢကမဲ, ကမဲဒီး ယံာ်ထီၣ်ဘျီန့ၣ် တၢ်ကိးက့ၤလၢကံၢ်မဲ, ကံၢ်မဲတုၤလၢမုၢ်မဆါတနံၤညါလီၤ. အနီၢ်ကီၢ်ဟီန့ၣ် မ့ၢ်ဝဲဒၣ်ဖါကၠီၣ်တဲၣ်အသဝီ, ဖါကၠီၣ်တဲၣ်အထံကီၢ်, ဒီးဖါကၠီၣ်တဲၣ်အတၢ်အိၣ်တၢ်ဆိးအလီၢ်, ဒီးတၢ်လီၢ်န့ၣ်ဘၣ်တၢ်ကိးလၢကမဲ, အဝဲအံၤမ့ၢ်ဝဲဒၣ် ကီၢ်ကၠီၣ်တဲၣ်ကီၢ်ဒီးဝ့ၢ်ကံၢ်မဲကဲထီၣ်ဝဲဒၣ်အဂ့ၢ်န့ၣ်လီၤ. အဝဲအံၤလီၤဝဲဒၣ်သပှၢ်ကတၢၢ်လၢပဝဲဒၣ်ပှၤကညီဖိခဲလၢာ်ခဲဆ့ ပကြၢးသ့ၣ်ညါက့ၤ ပတၢ်စံၣ်စိၤတဲစိၤ, ပကြၢးသ့ၣ်ညါက့ၤပလုၢ်ပလၢ်ပထူသနူ, ပမိၢ်ထံးပၢ်ဃာ်, ပကြၢးဂံၢ်ထံးဒွးလၢ်က့ၤ ပထူပထံးသ့ၣ်တဖၣ်, ပမ့ၢ်တသ့ၣ်ညါက့ၤဘၣ်န့ၣ် ပကတဲလၢတၢ်လံၤန့ၣ်လီန့ၢ်ပှၤ ညီကဒၣ်ဖိလီၤ. ပမ့ၢ်သ့ၣ်ညါက့ၤပတၢ်စံၣ်စိၤတဲစိၤ တၢ်လီၤစၢၤလီၤသွဲၣ် တၢ်လၢအကဲထီၣ်သးတဆီဆီန့ၣ် ပှၤကလုာ်န့ၣ်လီန့ၢ်ပှၤတညီဘၣ်. မနုၤအဃိလဲၣ် ဦးနု တဲဝဲဒၣ် ပှၤကညီဖီၣ်စုကဝဲၤန့ၣ် တၢ်တပျံၤဘၣ်တဲဝဲဒၣ်. ပှၤကညီမ့ၢ်သ့ၣ်ညါက့ၤအတၢ်စံၣ်စိၤတဲစိၤန့ၣ် မ့ၢ်တၢ်လီၤပျံၤသးဂီၤဒိၣ်မးလီၤ. အဃိန့ၣ်န့ၣ် ဒီပုၢ်ဝဲၢ်ကညီဖိခဲလၢာ်သ့ၣ်သုဧၢ, လၢမုၢ်မဆါတနံၤညါအံၤ မ်ပကဃုသ့ၣ်ညါက့ၤ ပတၢ်စံၣ်စိၤတဲစိၤ ဒ်သိးဒီးပကသ့ၣ်ညါက့ၤ ပတၢ်ဂ့ၢ်တၢ်ကျိၤသ့ၣ်တဖၣ်လီၤတံၢ်လီၤဆဲး လၢတၢ်လံၤန့ၣ်လီန့ၢ်ပှၤသုတသ့ သုတန့ၢ်တဂ့ၤအဂီၢ် မ့ၢ်ယတၢ်ဆၢမုၢ်လၢ်န့ၣ်လီၤ. မ်တၢ်ထံတၢ်တီကစၢ်ကဆိၣ်ဂ့ၤဆိၣ်ဝါက့ၤသုလၢ သုတၢ်အိၣ်မူပူၤကိးဒ်နီၢ်ဂၤဒဲး မ့ၢ်ယတၢ်ဟ့ၣ်ဂံၢ်ဟ့ၣ်ဘါဟ့ၣ် ကဆၣ်ထီၣ်က့ၤသုလၢကတီၢ်ဒီးနၣ်ရံၣ်ဝဲ ဒီးမ့ၢ်ယတၢ်ဆၢမုၢ်လၢ်န့ၣ်လီၤ. တၢ်ဘျုးဒိၣ်မးလီၤ.